ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဂီၤညါအံၤ တဟါညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဖိတခါလီၤ. တခီညါအံၤတဲအီၤတခါလီၤ. အဝဲ ခီပညီန့ၣ် ပကတဲလၢ သံသး မေးမြန်းခြင်းမ့ၢ်နီၤ, ခီပညီတၢ်သံကွၢ်လီၤလီၤဆီဆီ လၢပှၤသံကွၢ်ဒၣ် KNDF အပှၤကတိၤတၢ်ပၢ လၢအမ့ၢ်ဝဲဒၣ် စီၤတၢ်အဲၣ်ဆိမ့ၢ်နီၤ. ဘၣ်မနုၤဃိလၢအဝဲန့ၣ်န့ၣ် မိၢ်ဘဲန့ၣ် ပှၤဘၣ်ဟ့ၣ်လီၤက့ၤအီၤဆူ အဝဲန့ၣ်န့ၣ် ပကတဲလၢ ဒုၣ်ဒါစုပူၤလဲၣ်, မိၢ်ဘဲန့ၣ် ဘၣ်မနုၤဃိလၢ ပှၤဘၣ်ဟ့ၣ်လီၤက့ၤအီၤဆူဒုၣ်ဒါစုပူၤလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ပှၤသံကွၢ် သံဒိးအီၤ ဒီးတဲဖျါထီၣ်ဝဲဒၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ် ပာ်ဖျါဒၣ်ဒ်အံၤ, ပယီၤအသုး ခီပညီပှၤသံကွၢ်မိၢ်ဘဲအတၢ်အိၣ်သးန့ၣ် ခီပညီန့ၣ် မ့ၢ်ကွၢ်က့ၤလၢမိၢ်ဘဲအတၢ်အိၣ်သးန့ၣ် စးထီၣ်လၢတံလ့လိမ့ၢ်နီၤ, တံလ့လိ အဝဲန့ၣ်န့ၣ် စစ်ဆင်ရေးန့ၣ် အဝဲမိၢ်ဘဲန့ၣ် ပှၤမၤန့ၢ်က့ၤဝဲဒၣ် ပှၤမၤန့ၢ်ပှၤတၢ်ပၢၢ်ဆၢဖိ KNDF သ့ၣ်တဖၣ် ပာ်ဖှိၣ်လိာ်အသးဒီးပကတဲလၢ စီၤဒၢ အဝဲန့ၣ်န့ၣ် ပကတဲစီၤဒၢ Shan State သး အဝဲန့ၣ် PDF သ့ၣ်တဖၣ် ပာ်ဖှိၣ်ဝဲဒၣ်ဒီးမၤန့ၢ်ဝဲဒၣ်တၢ်လီၢ်တၢ်ကျဲန့ၣ်ဂ့ၤဂ့ၤန့ၣ်လီၤ. ဒီးထံဆိဝဲဒၣ် ကအိၣ်ဒၣ်ဖဲတနံၣ်ဘျဲၣ်ဧါ ခံနံၣ်ကပိာ်ကပၤဖဲန့ၣ် ဒီးပယီၤအသုးန့ၣ်မၤန့ၢ်က့ၤဝဲဒၣ်န့ၣ်လီၤ. ဘၣ်ဆၣ်ဒီးပယီၤအသုးန့ၣ်မၤန့ၢ်က့ၤဝဲန့ၣ် ကြေညာလီၤဝဲဒၣ်လၢတၢ်ကစီၣ်အပူၤမ့ၢ်ဂ့ၤ ပာ်ဖျါထီၣ်အသးလၢ ခီပညီသးမၤန့ၢ်က့ၤလံမ့ၢ်ဂ့ၤန့ၣ် အိၣ်ဝဲဒၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢ အဝဲန့ၣ်န့ၣ် တၢ်ဒုးတၢ်ယၤခီန့ၣ် အဝဲကဲထီၣ်အဖၢဒ်န့ၣ်လီၤန့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်တခါအဃိသတးဒီး ပှၤသံကွၢ်ဝဲဒၣ် KNDF အပှၤကတိၤတၢ်ပၢ ဒီးတဲဖျါဝဲဒၣ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဝဲ ဘၣ်မနုၤဃိလၢအဝဲန့ၣ်န့ၣ် ပကတဲလၢပှၤဘၣ်ပျဲကွံာ်ဝဲဒၣ် မိၢ်ဘဲလဲၣ်န့ၣ် ဘၣ်သ့ၣ်သ့ၣ်ပှၤတနီၤနီၤန့ၣ် ကဆိကမိၣ်တၢ်ကလုာ်ကလုာ်လီၤ. ဘၣ်သ့ၣ်န့ၣ် ပှၤတနီၤနီၤန့ၣ် ကဆိကမိၣ်ဝဲဒၣ်လၢ ပှၤကျါန့ၣ်မၤတၢ်နၢ်ပၢၢ်ဂီၢ်လံအသး ဒ်သိးမ့ၢ်ဝံၤဒံး တၢ်အိၣ်သးန့ၣ်အကလုာ်ကလုာ်ကအိၣ်ကန့ၣ်မး. ဘၣ်ဆၣ်နာ်န့ၣ် အဝဲပှၤကတိၤတၢ်ပၢလၢအမ့ၢ်ဝဲဒၣ်တၢ်အဲၣ်စိတဲဝဲခီန့ၣ် ခီဖျိလၢ တၢ်ဒုးတၢ်ယၤန့ၣ် တအိၣ်ထဲမိၢ်ဘဲတလိၣ်ဘၣ်. ခီပညီဒီးအဝဲန့ၣ်န့ၣ် ပှၤစးထီၣ်ဝဲဒၣ်တၢ်ဒုးတၢ်ယၤ လၢအဂုၤအဂၤ ခီပညီပှၤအိးထီၣ်ဝဲဒၣ် တၢ်ဒုးတၢ်ယၤမ့ၢ်နီၤ. ဒ်သိးပကတဲလၢ ဒကစ လၢလွဲၢ်ကီၢ်မ့ၢ်ဂ့ၤ, ဒီးလၢအဝဲန့ၣ် ဖရူစိၣ်ဒံၣ်မီစိၣ်မ့ၢ်ဂ့ၤ, ဒီးလၢဘီလခဲမ့ၢ်ဂ့ၤ, ဒီးလၢဒ်သိးလၢအဝဲန့ၣ်န့ၣ် ပကတဲ ဖးစီမ့ၢ်ဂ့ၤ တၢ်ဒုးတၢ်ယၤဒီးအိၣ်တလံၤတလဲၣ်အဃိသတးဒီး တဘျီတခီၣ်ဒီး အဝဲန့ၣ်န့ၣ် နဘၣ်ကွၢ်က့ၤလၢ စစ်ရေးဗျူဟာ တဘျီတခီၣ်န့ၣ် တၢ်ပၢၢ်ဆၢ ခီပညီန့ၣ် တၢ်ဒုးတၢ်ယၤန့ၣ် နကွၢ်ထဲ ပကတဲတၢ်လီၢ်တၢ်ကျဲလၢနကဘၣ်မၤနၢၤအီၤခဲလၢာ်တမ့ၢ်အီၤမး. အဝဲစံးဝဲဒၣ်လၢနကဘၣ်ကွၢ်က့ၤဒီးတၢ်လီၢ်တၢ်ကျဲ ဒီးတၢ်အိၣ်သး ဒီးအဝဲန့ၣ်န့ၣ် နခီၣ်တဃာ်တၢ်အိၣ်သး အကလုာ်ကလုာ် ဒီးအဝဲန့ၣ်န့ၣ် နဘၣ်ကွၢ်တၢ်အိၣ်သးဒီး နဘၣ်ခ့ဝဲ ဗျူဟာ ကကကန့ၣ်အိၣ်မးနီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် ပှၤသံကွၢ်လၢ အဝဲန့ၣ်န့ၣ် နဆိကမိၣ်သးလၢ တၢ်ဒုးတၢ်ယၤ ဖဲလၢ မိၢ်ဘဲန့ၣ် ဒုၣ်ဒါအပှၤဟဲထီၣ်ဝဲဒၣ်တၢ်လီၢ်တၢ်ကျဲန့ၣ် ကအိၣ်ဝဲဒၣ်ဆံးအါလဲၣ်န့ၣ် ပှၤသံကွၢ်စ့ၢ်ကီးန့ၣ်လီၤ. ဒီးအစံးဝဲဒၣ်လၢ ဒုၣ်ဒါအတၢ်ဟူးတၢ်ဂဲၤလၢ ခီပညီဟဲထူဝဲဒၣ်သုးကျိၤလၢ 5 လါ 6 လါအကတီၢ်ဝဲန့ၣ်န့ၣ် ပယီၤအသုးန့ၣ် ကအိၣ်ဝဲဒၣ်လၢပှၤလၢ 700 800 လၢ 1000 ဘျဲၣ်လီၤမးနီၤ. 1000 ဘျဲၣ် ဒီးဒုးဝဲဒၣ်တၢ်န့ၣ် ဒုးဝဲအပိာ်စၢ်ဒ်လဲၣ်န့ၣ် ပှၤသံကွၢ် ခီပညီန့ၣ် ဒုးဝဲဒၣ်တၢ်န့ၣ် ပကတဲလၢ မုၢ်နၤခီဂ့ၤ မုၢ်ဆါခီဂ့ၤန့ၣ် အဝဲသူဝဲဒၣ် drone ဝံၤဒီး သူဝဲဒၣ်ကလံၤသုး လၢကဘီယူၤ ဒီးတကးဒံးဘၣ်န့ၣ် ပကတဲလၢ ရှဲဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်မ့ၢ်နီၤ, ဒီးသူဝဲဒၣ် တၢ်လၢအဝဲသ့ၣ်တဖၣ်သူန့ၣ် နီၣ်ဂံၢ် 1 ထံၣ်တၢ်လီၢ်လၢတစဲးဆါန့ၣ် ကဘီယူၤခးလီၤတၢ်, ကဘီယူၤခးလီၤတၢ်ဝံၤ ဒီးအဝဲန့ၣ်န့ၣ် ခးကျိဖးဒိၣ်, ခးကျိဖးဒိၣ်ဝံၤဒီး ရှဲလၢ drone, ရှဲလၢ drone ဝံၤဒီး အကစၢ်သုးထီၣ်အသးတကဲးတကဲးန့ၣ်မ့ၢ်နီၤ တခါ, ဒီးပှၤသံကွၢ်လၢတၢ် ခီပညီ တၢ်ဒုးတၢ်ယၤဝဲန့ၣ်န့ၣ် အသိၣ်အမှံသ့ၣ်တဖၣ်ပာ်ဃုာ်ဝဲဒၣ်န့ၣ် မတၤလဲၣ်န့ၣ်, ဒီးအဝဲစံးဝဲဒၣ်လၢ ပမ့ၢ်ကွၢ်က့ၤလၢတၢ်အိၣ်သးအဖီခိၣ်န့ၣ် ပှၤလၢအသိၣ်အမှံၤလၢအပာ်ဃုာ်ဝဲဒၣ် ပာ်ဃုာ်ပာ်ဂီၢ်ဝဲဒၣ်အါကတၢၢ်န့ၣ် မ့ၢ်ဝဲဒၣ် ဒ်သိးပကတဲလၢ PNO မ့ၢ်နီၤ, PNO လီၤ. PNO န့ၣ် အပှၤသံဒီဒူၣ်ဒီထၢ နာ်က့ဒီး အဝဲန့ၣ်န့ၣ် PNO မ့ၢ်တပာ်ဘၣ်ဖုသၢပျၢၤခီန့ၣ် အဝဲန့ၣ်လ့ၤတက့ၤန့ၣ်ထီၣ်က့ၤဝဲတန့ၢ်ဘၣ်န့ၣ် အဝဲတဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကွၢ်က့ၤလၢ တၢ်အိၣ်သးအဝဲန့ၣ်န့ၣ် အပူၤဒီး အဝဲတၢ်ဒုးတၢ်ယၤဒုးဖးဆူညါမ့ၢ်နီၤ, အဃိသတးန့ၣ် အဝဲသူဝဲဒၣ်ပှၤသ့ၣ်တဖၣ်န့ၣ် သူဝဲဒၣ်ဒ်အမ့ၢ်ဝဲဒၣ် ပကတဲလဲၣ်သူဝဲဒၣ် PNO အပှၤသ့ၣ်တဖၣ်န့ၣ် အါအါဂီၢ်ဂီၢ်မ့ၢ်နီၤ တခါ, ဒီးဆူညါတခါန့ၣ် ပှၤတဲဝဲဒၣ်လၢအဝဲန့ၣ်န့ၣ်သ့ၣ်တဖၣ်န့ၣ် ခီပညီတၢ်ဒုးတၢ်ယၤန့ၣ် ခီပညီန့ၣ် လၢမိၢ်ဘဲန့ၣ် ပကတဲလဲၣ်န့ၣ် အရ့ဒိၣ်ဒ်လဲၣ်မ့ၢ်နီၤ, အရ့ဒိၣ်ဒ်လဲၣ်န့ၣ် အဝဲ တၢ်ဆိတဲဖျါထီၣ်က့ၤဝဲဒၣ် မိၢ်ဘဲန့ၣ် ဘၣ်မနုၤဃိလၢအရ့ဒိၣ်လဲၣ်န့ၣ် နကွၢ်လၢအဝဲန့ၣ်န့ၣ် ဟဲဆှၢဝဲဒၣ်တၢ်အီၣ်လၢပကတဲလၢဟးထီၣ်လၢ လွဲၢ်ကီၢ်မ့ၢ်ဂ့ၤ ဒီးလၢပကတဲလဲၣ်န့ၣ် ဟဲလၢန့ၣ်ပၠံၤဒီၣ်တပၤဒီး ဒ်သိးလၢအဝဲန့ၣ်န့ၣ် ကဆှၢဝဲဒၣ်တၢ်အီၣ်ဆူ ဒကစ လၢအမ့ၢ်ဝဲဒၣ် ပကတဲ ဒကစ လၢအမ့ၢ်ဝဲဒၣ်လွဲၢ်ကီၢ်န့ၣ် ခီပညီမ့ၢ်တၢ်လၢအရ့ဒိၣ်လီၤ. ဒ်သိးအဝဲထိဝဲဒၣ်သုးကျိၤဆူအဝဲန့ၣ်န့ၣ် ဘီလခဲ ဖရူၤစိၤ ဒံၣ်မီဆိၤ အဆ့ဆါနီဆါ ကန့ၢ်အဂီၢ်ဒီးဆူဖၣ်စီ ဘီလခဲ ဒီးတုၤလၢမဲၢ်စဲမူၢ်ဆံ ကန့ၢ်အဂီၢ်န့ၣ် တၢ်လၢအဆိကတၢၢ်န့ၣ် အဝဲကဘၣ်မၤဖျိက့ၤဝဲဒၣ်အကျဲလၢ ပကတဲမိၢ်ဘဲ ဖဲၣ်ခိၣ် ပ့ၣ်လီ သ့ၣ်တဖၣ်န့ၣ်လီၤ. မၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်တန့ၢ်ဘၣ်န့ၣ် လ့ၤတက့ၤန့ၣ် အဝဲထိဝဲဒၣ်သုးကျိၤဆူတၢ်မဲာ်ညါန့ၣ်တန့ၢ်ဘၣ်န့ၣ် အဝဲ တၢ်အဲၣ်စိစံးဘၣ်ဝဲဒၣ်တၢ်ကစီၣ်အပူၤန့ၣ်လီၤ. ဒီးအဃိသတးန့ၣ်ဒီး အဝဲပှၤစံးဝဲဒၣ်လၢ ခီပညီပှၤသံကွၢ်ကဒီးအီၤ ကဲဆူမဲာ်ညါန့ၣ် အဝဲန့ၣ်ကခံက့ၤဘံၣ်ဟးဒ်လဲၣ်မ့ၢ်နီၤ လၢအဝဲန့ၣ်န့ၣ် တၢ်ဒုးယံာ်ယံာ်ထီထီဒ်အံၤအဃိသတးဒီး အဝဲန့ၣ်န့ၣ် နမၤ ခီပညီနပျဲကွံာ်ဝဲဒၣ် ပကတဲလၢနပျဲကွံာ်ဝဲဒၣ် တၢ်လီၢ်တၢ်ကျဲသၢ, နပျဲကွံာ်ဝဲဒၣ်တၢ်လီၢ်တၢ်ကျဲလၢအမ့ၢ်ဝဲဒၣ် မိၢ်ဘဲသၢ, အဃိသတးန့ၣ် နကဆိကမိၣ်က့ၤဒ်လဲၣ်မ့ၢ်နီၤ. အဝဲတဲဒၣ်လၢခီပညီန့ၣ် ဒ်သိးပတဲမုၢ်ကွၢ်သိးန့ၣ် တၢ်လီၢ်တၢ်ကျဲခီဒုး အဝဲနဘၣ်ကွၢ်က့ၤလၢ စစ်ရေး နိုင်ငံရေး အတၢ်အိၣ်သး ဒ်န့ၣ်အဃိသတးဒီး အဝဲနကဘၣ်ပဲာ်ထံနီၤဖးအီၤ လီၤတံၢ်လီၤဆဲး, ဒီးနကဘၣ်ပဲာ်ထံနီၤဖးအီၤ ကိးကပၤဒဲး ဒ်သိးနတၢ်ဒုးတၢ်ယၤဝဲန့ၣ်န့ၣ် ကလဲၤအသးဂ့ၤဂ့ၤဝါဝါ အဂီၢ်ဒီးဆူမဲာ်ညါန့ၣ် နခ့ဗျူဟာဒ်သိး နသုတလီၤဖျိးကွံာ်ဝဲဒၣ်လၢဗျူဟာဝဲန့ၣ်တဂ့ၤအဂီၢ်န့ၣ် အဝဲန့ၣ်န့ၣ် နကဘၣ်ဆိကမိၣ်လီၤတံၢ်လီၤဆဲးန့ၣ်လီၤ. ဒ်န့ၣ်အသိးန့ၣ် လၢပကတဲလၢ မဟါကိၣ်တၢ်အိၣ်သးန့ၣ် လီၤဆီဒၣ်တၢ်လၢပဝဲပှၤကညီဟီဒုး တၢ်ဆိၣ်အီၤမုာ်မုာ်ဃ့ဧါန့ၣ် တသ့ၣ်ညါဘၣ်. ဒ်သိးလၢပမိၢ်ပပၢ်သ့ၣ်တဖၣ်ဒီး အဝဲန့ၣ်န့ၣ် သုးခိၣ်သုးနၢ်သ့ၣ်တဖၣ် မၤဝဲဒၣ်ဒ်သိး မြဝတီ တၢ်အိၣ်သးန့ၣ် ခီဖျိလၢတၢ်ဆီၣ်သနံး လၢယိၤအတၢ်ဆီၣ်သနံးဒီးကအိၣ် လၢဘံယဲတၢ်ဆီၣ်သနံးဒီးကအိၣ် ကအိၣ်ဝဲကလုာ်ကလုာ် အဃိသတးဒီးပှၤတနီၤနီၤန့ၣ် က့ၤပာ်ဒံးပာ်ကမၣ်လၢခိၣ်နၢ်န့ၣ်အိၣ် ဘၣ်ဆၣ်သနာ်က့ဟီန့ၣ် ဒ်သိးလၢအဝဲန့ၣ် ဗျူဟာ ဝဲန့ၣ်န့ၣ် နသုတလီၤတဲာ်နုာ်လၢအပူၤတဂ့ၤန့ၣ် အဝဲ မ့ၢ်တၢ်တခါလၢနကဘၣ်ဆိကမိၣ်လီၤတံၢ်လီၤဆဲးလီၤန့ၣ် အဝဲ တၢ်တကျါန့ၣ်မ့ၢ်နီၤ. ဒီးလၢလီၢ်ခံဘျီဒီး ပမ့ၢ်တဲလိၤလိၤဒီး မြဝတီ ဒီး အဝဲန့ၣ်န့ၣ် အိၣ်ဒၣ်ပယီၤက့ၤပာ်ဖှိၣ်လိာ်သးဒီး အတၢ်ဂံၢ်ဆူၣ်အိၣ်တခါလၢနံၣ်ခိၣ်ငါန့ၣ် အဝဲအသုးလၢအစံၣ်ဖျိသ့ၣ်တဖၣ်ဒီး က့ၤပာ်ဖှိၣ် ပာ်ဖှိၣ် ပာ်ဖှိၣ်ယဲန့ၣ် နကီဒီးနမ့ၢ်ကွၢ်က့ၤလၢအကျဲလၢဒ်သိးလၢကိတၢၢ် အဝဲန့ၣ်န့ၣ် ကိတၢၢ်မ့ၢ်ဂ့ၤ, ဃိးတၢၢ်မ့ၢ်ဂ့ၤ, နွံတၢၢ်မ့ၢ်ဂ့ၤ တပၤဒီးတၢ်ဒုးကဲထီၣ်, ဒီးဖဲမဟါန့ၣ်တနံၤန့ၣ် ဒ်သိးလၢအဝဲန့ၣ် ပကတဲ စကခ 21 န့ၣ် ပယီၤအသုးစ့ၢ်ကီးန့ၣ် ဟဲတ့ၢ်လီၤဝဲဒၣ် တၢ်စုကဝဲၤ ဟဲခီပညီဟဲတ့ၢ်လီၤဝဲဒၣ်တၢ်အီၣ်တၢ်အီ ပှၤပ့အဃိသတးဒီးဟဲဝဲတန့ၢ်ဘၣ်, ဒီးတ့ၢ်လီၤက့ၤဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ် ဒီးဒ်န့ၣ်အသိးန့ၣ် လၢအပူၤကွံာ်မဟါကိၣ်န့ၣ် ဒ်သိးနဝီၤလ့ၣ်သး အဝဲန့ၣ် အူကြ့ၣ်ထၣ်န့ၣ် ပှၤထီၣ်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 တန့ၢ်ဘၣ်ဒီးပှၤပျဲကွံာ်အီၤ, တဘျီတခီၣ်န့ၣ် စစ်ရေးအရ နိုင်ငံရေးအရ နဘၣ်ကွၢ်က့ၤတၢ်အိၣ်သးခဲလၢာ်ဒီး အဝဲန့ၣ်န့ၣ် နဘၣ်ဆိကမိၣ်အီၤန့ၣ်လီၤန့ၣ် အဝဲ ပကတဲတၢ်အဲၣ်ဆိ ပှၤကတိၤတၢ်ပၢစံးဘၣ်ဝဲဒၣ်တၢ်ကစီၣ်အပူၤဒ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢပက မ့ၢ်နာ်ကမျၢၢ်တဂၤအဃိသတးဒီး ပကဘၣ်ကွၢ် ပဲာ်ထံနီၤဖးဝဲ တၢ်အိၣ်သးအဝဲန့ၣ်န့ၣ်လီၤန့ၣ် ပကဘၣ်ပာ်သူၣ်ပာ်သးလီၤ. အဃိသတးတနံၤညါအံၤတဟါညါအံၤ တဆၢညါအံၤဟီဒီးယတဲဒၣ်လိၤလိၤလၢ အဝဲန့ၣ်န့ၣ် ဘၣ်ဃးဒီးမိၢ်ဘဲတၢ်ဂ့ၢ်လီၤ. လၢယကထိးသတြီၤကဒီး မၠၣ်ဝတံၤအတၢ်အိၣ်သးတစဲးဖိန့ၣ်လီၤ. အဃိသတးန့ၣ်ဒီး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံတက့ၢ်. ဆူမဲာ်ညါတဆၢကထံၣ်လိာ်ကဒီးသးလၢ အဝဲန့ၣ် ပယီၤတၢ်ကိးတရံးကျဲအသီတဘိန့ၣ်လီၤ. တၢ်ဘျုး.